ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤန့ၣ်ကလီ ဟ့ၣ်ကလီဟဲလီၤဒီးလံနီၤ, ဘၣ်မနုၤအဃိလဲၣ် ခီဖျိလၢန့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်အသီတဘျီကဒီး လၢခီဖျိလၢအိၣ်ကလီကလီခိၣ်ဃိဒီး ယအဲၣ်ဒိးနီၤလီၤခီလီၤလီၤသးပုၢ်ဖိဝဲၢ်ဖိ အဝဲတၢ်တဲလၢအသီတယုၢ်ဒီးန့ၣ်လီၤ. တၢ်တဲလၢယကတဲခဲန့ၣ်ဒ်ယတဲတ့ၢ်အသိးလီၤနီၤ, တမ့ၢ်လၢယအိၣ်တၢ်ကၢၣ်တၢ်ကျူသး ယန့ၢ်ခီလီၤတၢ်ဆၢကတီၢ်ခိၣ်ဃိ ဒီးယအဲၣ်ဒိးဟးတဲကးကီးယၤန့ၣ်တမ့ၢ်ဘၣ်နီၤ, ဒီးဒ်ယတဲတ့ၢ်အသိးလီၤ ယကတဲဒုးသ့ၣ်ညါက့ၤ အဝဲ ပှၤလၢဒိကနၣ်ယတၢ်သ့ၣ်တဖၣ်မ့ၢ်ဂ့ၤနီၤ, ပှၤလၢတဒိကနၣ်ဒံးဘၣ်မ့ၢ်ဂ့ၤနီၤ, ဘၣ်မနုၤအဃိလဲၣ် ယအဲၣ်ဒိးတဲက့ၤန့ၣ် အဝဲ တၢ်လီၤပျံၤလီၤဖုးဒီးတၢ်ဝံတၢ်ကလၤ တၢ်သံဆူၣ်သံကၠီၤသ့ၣ်တဖၣ်န့ၣ်ဒီး ယတအဲၣ်ဒိးတဲလၢၤဘၣ်နီၤ, ဘၣ်မနုၤအဃိလဲၣ် ယနာ်လၢတၢ်သ့ၣ်တဖၣ်န့ၣ် ပကနၣ်အီၤမုာ်ဒၣ်လီၤ, ဒီးအဝဲပှၤတဲအါလံ အခိၣ်ဃိန့ၣ်ဒီး ဒ်ယမ့ၢ်ဝဲဒၣ်ပှၤလၢအစူၢ်က့ၤနာ်က့ၤ ကစၢ်ယွၤတဂၤအသိးဒီး ယအဲၣ်ဒိးနီၤလီၤခီလီၤဘၣ်ဃးဝဲဒၣ်လၢကစၢ်ယွၤ အဝဲ အတၢ်စံးတၢ်ကတိၤ ဒီးအဝဲ ပူဖိလၢအကဲထီၣ်ဝဲဒၣ်တၢ်မၤလိမၤဒိးလၢပစိၤခီအီၤလၢပသရိာ်ပူၤသ့မ့ၢ်ဂ့ၤ, ပစိၤခီအီၤလၢပတချုးမံဘၣ် ပတဲစိၤဖိတဲစိၤလံၤသ့ၣ်တဖၣ်သ့မ့ၢ်ဂ့ၤန့ၣ်လီၤ. ဒီးယအဲၣ်ဒိးတဲက့ၤပူဖိသ့ၣ်တဖၣ်ဖုၣ်ဖုၣ်ဖိ ညီညီဖိလီၤ. ဒီးသုမ့ၢ်တိၢ်န့ၢ်ဖံးဃာ်အီၤဒီး ယနာ်လၢ အဝဲ နသုသိၣ်ဖိသိၣ်လံၤဖဲလၢ ဆၢကတီၢ်လၢကမံအခါ ဘူၣ်သကိးဘါသကိးယွၤတဲဂုာ်အီၤသ့ၣ်သ့လီၤနီၤ. အဝဲန့ၣ်ယအဲၣ်ဒိးတဲပျးက့ၤနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤဂ့ၤန့ၣ်နီၤ, အဝဲယတၢ်ကတိၤသ့ၣ်တဖၣ်ဒီး ယဃုဖးန့ၢ်ဘၣ်ဝဲလၢလံာ်ပူၤ လၢလဲၢ်ပူၤလီၤ. ယဖးဘၣ်ဝဲဒီး ယအဲၣ်ဒိးတဲပျးက့ၤ ပုၢ်ဖိဝဲၢ်ဖိသ့ၣ်တဖၣ်လီၤ. မုၢ်ဂၢ်ဖါတံၢ်သ့ၣ်တဖၣ် တနီၤနီၤလၢ တဲယုာ်အဖိပူတဘၣ်ဘၣ်သ့ၣ်တဖၣ်နီၤ, သုမ့ၢ်ကနၣ်ဝဲဒၣ်ယပူဖိအံၤဒီးသု အဝဲစိၤခီကသ့လီၤ. အဃိန့ၣ် ယကတဲဝဲဒၣ်တဟါညါဒီးပူဖိဒီး ယိယိဖိလီၤ ဖုၣ်ဖုၣ်ဖိလီၤ. ဒီးကအိၣ်ဝဲဒၣ် ဖဲအမံးနံးတဆံ တဆံဘျဲၣ်သဲးလီၤနီၤ. ယနာ်လၢမံးနံးတဆံ တဆံဘျဲၣ်ဘၣ်ဆၣ် သုမ့ၢ်ကနၣ်အီၤဒီး ကကဲထီၣ်ဝဲဒၣ်သုတၢ်ဂံၢ်တၢ်ဘါသ့န့ၣ်လီၤ. ကဲပတဲယံာ်ဒီးယံာ်လီၤ ကဲပကလဲၤလၢပတၢ်တဲလီၤနီၤ. အဝဲယတၢ်တဲခိၣ်တီအံၤဒီး ပာ်လီၤကစၢ်ယွၤလၢ တၢ်နမဲာ်ညါ ပာ်လီၤကစၢ်ယွၤတၢ်ခီၣ်ထံးနီၤ. ကဲဒီးတၢ်ခီၣ်ထံးခီၣ်ဘိတၢ်လၢနကစးထီၣ်မၤအီၤတခါခါန့ၣ် ပာ်လီၤကစၢ်ယွၤ မ့ၢ်လၢတၢ်မဲာ်ညါ ကတဲမၤကဲသိးနနီၣ်ကါ ပာ်လီၤကစၢ်ယွၤလၢနကါမဲာ်ညါ မ့ၢ်ဝံၤဘျီဒီးန့ၣ် အဝဲမ့ၢ်မၢကစၢ်ယွၤ ဆ့ၣ်နီၤလၢနကပၤ နနီၣ်ကါ မ့ၢ်လီၤမၢကစၢ်ယွၤ ခိးကွၢ်န့ၢ်နကျဲမ့ၢ်ဂ့ၤန့ၣ် ပာ်လီၤကစၢ်ယွၤလၢတၢ်မဲာ်ညါ ပာ်လီၤကစၢ်ယွၤလၢတၢ်ခီၣ်ထံး ယအဲၣ်ဒိးတဲအခီၣ်ထံးခီၣ်ဘိယၤန့ၣ် အဝဲန့ၣ်ဒ်တၢ်တဲဝဲဒၣ်တဘျီနီၤ. တၢ်တဲဝဲဒၣ်တဘျီန့ၣ် အဝဲပှၤလဲၤတၢ်ဖိ အိၣ်ဝဲဒၣ် တဂၤအံၤနီၤ. ပှၤလဲၤတၢ်ဖိတဂၤန့ၣ်ဒုး အဝဲဒ်အဝဲမ့ၢ်ပှၤလဲၤတၢ်ဖိတဂၤဒုး စးထီၣ်လၢအဝဲစံၣ်လီၤဒုးဝဲလဲၤနီၤ လဲၤ လဲၤဒီးအဝဲ လဲၤဘၣ်သဂၢၢ်ဝဲဒၣ်ဒီးအဝဲ တဃူကျါတဃးကျါ အဝဲလဲၤလီၤ အဝဲဘၣ်လဲၤတၢ်လဲၤဒီးစ့ခီခီပူၤနီၤ ဖဲန့ၣ် အဝဲဒုး အဝဲလဲၤခိၣ်တိခါဒုး တၢ်တစူၤဘၣ်နီၤ အဝဲလဲၤခိၣ်တိခါဒုး တၢ်တစူၤဘၣ် တၢ်ယီၤဃ့ထးဒ့ခိၣ်ဃိဒုး ဝဲလဲၤဘၣ်ဝဲလၢမုၢ်ဆါခီယါန့ၣ်နီၤ. အဝဲလဲၤဘၣ်ဝဲဒၣ်လၢမုၢ်ဆါခီယါန့ၣ်ဃီဒုး အဝဲတလိၣ်မ့ၢ်အူဖးဆါဒံးဘၣ် ဝဲလဲၤ အဝဲလဲၤဘၣ်ပှၤစ့ခီပူၤလဲၤ လဲၤအိၣ်ဘှံးလဲၤအိၣ်သါ ဝဲလဲၤယါန့ၣ်နီၤ အဝဲ လဲၤအိၣ်ဘှံးလဲၤအိၣ်သါမ့ၢ်တုၤလၢပှၤ တၢ်လီၢ်တၢ်ကျဲပှၤစံးဒဲမး ဆ့ၣ်နီၤအိၣ်ဘှံး ဆ့ၣ်နီၤအိၣ်ဘှံးဘျီဒီး အိၣ်လၢခုၣ်လီၤကပၢၤကဝါသ့ၣ်မတၤဝံၤဘျီဒီးလဲၤ အိၣ်လဲၤ မ့ၢ်တိၢ်ဒီးထံကျိထံကွၢ်ဒီးအိၣ်ဘှံးအိၣ်သါလၢသ့ၣ်ကဒုလၢအီထံအီနိ ဝံၤကၢထီၣ်ခံလဲၤနီၤ ဝဲလဲၤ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  အဝဲလဲၤ ပှၤထဲန့ၣ်ဒီး အဝဲလဲၤတၢ်ဒုး မုၢ်ဟါလီၤညီက့နၤ ပှၤ လၢမုၢ်တချုးဟါန့ၣ် ပှၤကလံၤအူထီၣ်တၢ်တဟါန့ၣ် မၤအသးကဲသိး မူခိၣ်ကစူၤသိး ဘိလိၤဘၣ်လိၤလိၤတၢ်အၢၣ်လီၤန့ၣ်လီၤ. ပှၤလဲၤလၢဟါလီၤခီဒီး အဝဲလဲၤကၠီၤဝဲဒၣ်ဒီး အဝဲအိၣ်ဆီဒၢတဖျၢၣ်က့ ပှၤလၢညါဒုး ဟးကၠီၤဝဲဒီးအိၣ်ဆီဒၢ မ့ၢ်တၢ် တနီၤနီၤဒုးတၢ်မံအိၣ်လၢကၠီၤဝဲဒီးတၢ်မံ တနီၤနီၤဒုးတၢ်မံတအိၣ်ဒီး ဟးကၠီၤဒီးအိၣ်ဆီဒၢယါန့ၣ် အိၣ်ဆီဒၢတ့ဝဲဒုး တ့ဝဲကနးယကျးကးဘၢဝဲဒၣ်ဒီး တဲဒူတဲဒၢဒီး မၤထီၣ်ဝဲကနးယကပီၤကနးယနီၤ ကလံၤအူနာ်က့တလီၤပ့ၤဘၣ် သ့မးမးဝဲဒၣ် ဘျီဒုးအဝဲလဲၤ အဝဲလဲၤ အဝဲလဲၤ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  ပှၤယံာ်လီၤဒီး လဲၤတၢ်ယံာ်ထီၣ်ဘျီဒီး ပှၤဝဲတအိၣ်ဘှံးအိၣ်သါဘၣ် အဝဲလဲၤတၢ်ယံာ်ထီၣ်ဘျီဒီး ဘၣ်လၢ မူခိၣ်ကၠိလီၤနၤဧၢ အတၢ်န့ၣ်, ဘၣ်လၢမူခိၣ်ကၠိလီၤဘျီ အဝဲတၢ်ဂိၢ်ထီၣ်အသးယဲနၤ ခိၣ်တိမူခိၣ်တစူၤဘၣ်ဃီဒီး အဝဲကၠီယဲ အဝဲ အအိၣ်ဆီဒၢန့ၣ်ဒီး အဝဲလဲၤလဲၤ အဝဲထံၣ်တၢ် အဝဲထံၣ်တၢ်ထံၣ်, အဝဲထံၣ်တၢ်လၢယလီၤတၢ် ကၠိဒိၣ်လီၤဘျီ ပှၢ်တၢ်ဂိၢ်ထီၣ်အသးက့နၤ, တၢ်ဂိၢ်ထီၣ်အသးလီၤ ကဲသိးအဝဲကကလၢာ်လီၤန့ၣ် ပှၢ်ဝဲကလဲၤလီၤန့ၣ် အဝဲ ဟးဆိကမိၣ်ဝဲဒုးကျဲတဘိဒီး သးလဲၤဘၣ်လီၤပျီပျီယဲဒုးနီၤ, အဝဲပာ်လီၤဝဲဒၣ်အအိၣ်ဆီဒၢန့ၣ်လၢဆ့ကၤ ဖးဒိၣ်ဘ့ၣ်န့ၣ် အဖီလာ်န့ၣ်မး တၢ်ကလၢာ်ထီၣ်ဘၣ်က့နီၤ, ပှၢ်တၢ်ကလၢာ်ထီၣ် အဝဲတူၢ်ဝဲတၢ်မုာ်တဆံးဒီး ပှၢ်အဝဲတူၢ်ဘၣ်တၢ်မုာ်ထီၣ်ဘျီ အဝဲပာ်လီၤသးလၢအဝဲကလဲၤ, အဝဲလဲၤ အဝဲလဲၤလဲၤလဲၤဘျီ အဝဲတထံၣ်တၢ်အါလၢၤဒီး အဝဲတထံၣ်တၢ်အါလၢၤဘၣ်လီၤ မူခိၣ်ကၠိဒိၣ်ဘျီ အဝဲတထံၣ်တၢ်အါလၢၤဘၣ်ဘျီဒီး ဘၣ်န့ၣ်သတူၢ်ကလာ်က့နၤ, သတူၢ်ကလာ်ဘျီ ကလံၤအူထီၣ်ပဂိၤပအါပှဲၤအဆ့ကၤဒ် အဆ့ကၤဘ့ၣ်န့ၣ် အိးထီၣ်သးညီကွၢ်ကလာ်ဒီး အဝဲအမူၣ်န့ၣ်ကပီၤထီၣ်ညီဃူကလာ်ဘျီ အဝဲကွၢ်လီၤထံၣ်ဝဲအိၣ်လၢကၢၢ်ဖးထီလိၣ်န့ၣ် အဝဲအဖီခိၣ်လံဒီး အဝဲမ့ၢ်လဲၤခးလီၤခီ နီၢ်လွံၢ်ခါယဲၢ်ခါဒီးဒုး ဘၣ်သ့ၣ်သ့ၣ်ဝဲလီၤတဲာ်လၢကွၢ်လၢ်ပူၤလၢ အခိၣ်ဃိန့ၣ် အဝဲ ပူန့ၣ်ကတၢၢ်ဝဲဖဲဖဲန့ၣ်နီၤ, ပူန့ၣ်ကတၢၢ်ဝဲဖဲန့ၣ်ဘျီဒီး ပှၤတဂၤကွဲးလံာ်ဒုးတဲပၠးဝဲဒၣ်နီၤ, အခိၣ်ဃိန့ၣ် ကစၢ်ယွၤကလုၢ်ကထါန့ၣ်တဲဝဲဒၣ်လၢ ယွၤကလုၢ်ကထါန့ၣ်မ့ၢ်အိၣ်ဒၢတဖျၢၣ်ယခီအဂီၢ်ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. အခိၣ်ဃိန့ၣ် ကစၢ်ယွၤကလုၢ်ကထါန့ၣ်မ့ၢ်ဝဲဒၣ် ပသးသမူအတၢ်လဲၤကျဲ ခီဖျိလၢဘၣ်မနုၤအဃိလဲၣ်လၢပနီၢ်သးတကပၤန့ၣ် ပကဘၣ်အိၣ်ဒီးတၢ်သ့ၣ်ညါ ပှၤကညီအသးလၢအိၣ်ဒီးတၢ်သ့ၣ်ညါဝဲန့ၣ် လီၤဂာ်ဒ်ဆၣ်ဖိကီၢ်ဖိအသိးလီၤ. လံာ်စီဆှံတဲပၠးဝဲက့နီၤ, အခိၣ်ဃိန့ၣ် ယအဲၣ်ဒိးတဲလၢ ပသးန့ၣ် ပမ့ၢ်မၤပှဲၤအီၤဒီးကစၢ်ကလုၢ်ကထါန့ၣ် ပကအိၣ်ဒီးတၢ်ပလီၢ်သူၣ်ပလီၢ်သးထီဘိ, ပကစံးတၢ်ကတိၤတၢ်မ့ၢ်ဂ့ၤ, ပကဖံးပကမၤတၢ်တခါခါမ့ၢ်ဂ့ၤန့ၣ် အဝဲဒုးသ့ၣ်ညါပှၤလီၤနီၤ. သးစီဆှံန့ၣ် ဒုးသ့ၣ်ညါပှၤလီၤ. တၢ်တခါအံၤနမ့ၢ်မၤဒီးကမၤဘၣ်ဒိဆါဝဲပှၤညီကဲအံၤကဲအံၤ, တၢ်တခါအံၤနမ့ၢ် အဝဲမၤအီၤဒီး ကကဲထီၣ်တၢ်မၤဘၣ်ဒိဘၣ်ထံးနၤကဲကဲအံၤကဲအံၤ, ဒီးနမ့ၢ်လဲၤတၢ်လီၢ်တတီၤန့ၣ် နတၢ်လီၢ်တတီၤအံၤမ့ၢ် ယကြၢးအိၣ်တကြၢးအိၣ်န့ၣ် အဝဲ နလဲၤလီၤန့ၣ်သးစီဆှံန့ၣ် အဝဲ ဒုးသ့ၣ်ညါနၤလၢ နတၢ်သ့ၣ်ညါအပူၤလီၤန့ၣ်မ့ၢ်နီၤ. အခိၣ်ဃိန့ၣ် တဘျီတခီၣ်န့ၣ် အဝဲတၢ်တခါတကြၢးတဲတကြၢးတဲန့ၣ် သးစီဆှံန့ၣ် သိၣ်လိပှၤလီၤနီၤ. အခိၣ်ဃိန့ၣ် ယအဲၣ်ဒိးတဲက့ၤလၢ အဝဲအံၤန့ၣ် ပှၤတဂၤအံၤ အဝဲလဲၤတၢ်န့ၣ် အကျဲန့ၣ် အဝဲအမ့ၣ်အူဒၢန့ၣ် အဝဲတပာ်ဝဲဒၣ်လၢ အဝဲအမဲာ်ညါထီဘိဘၣ်အခိၣ်ဃိန့ၣ် တုၤလၢအဝဲဘၣ်သဂၢၢ်ဒီးမူခိၣ်ကလံၤသီၣ်ဂီၤလီၤန့ၣ် အဝဲပာ်ခူသူၣ်က့ၤဝဲဒၣ် အဝဲ မ့ၣ်အူဒၢခါလၢအဆ့ကၤကတၢၢ်လၢအခိၣ်ဃိန့ၣ် အဝဲတထံၣ်ကျဲလၢၤဘၣ်. ပသးသမူန့ၣ်ကန့ၣ်လီၤ. တဘျီခီၣ်ဖဲပဘၣ်မုာ်ဘၣ်ခုၣ် ပကျဲပျီပကျဲမုာ်အဆၢကတီၢ်န့ၣ် အဝဲ ပက ပာ်ဒိၣ်ပာ်ကဲ ပကစံးဘျုးစံးဖှိၣ်တၢ်လီၤ. တုၤလၢပဘၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ် ပဘၣ်သဂၢၢ်ဒီးကလံၤမုၢ်ဒီးမူခိၣ်စူၤသ့ၣ်တဖၣ် ဒီးတၢ်ခိၣ်ဂီၤတၢ်ခုၣ်အဆၢကတီၢ်န့ၣ် ပကပာ်သးပ့ၤနီၣ်ဝဲသးလၢကစၢ်ယွၤကလုၢ်ကထါ ဘျီန့ၣ်ဒီး ယအဲၣ်ဒိးတဲလၢ တုၤလၢသတူၢ်ကလာ် အဝဲတၢ်မ့ၢ်ဘၣ်ဖိပှၤလၢ ဖးဒိၣ်ဖးမုၢ်လီၤန့ၣ်ဒီး ပကတုၤလၢ ကၢၢ်ဖးထီခိၣ်ဒီး ကၢၢ်ဖးထီခိၣ်လီၤ. မ့ၢ်တခီဒီး ပမ့ၢ် တကုၢ်ထီၣ်ဖးကစၢ်ကလုၢ်ကထါထီဘိလီၤ. ပမ့ၢ်ပာ်အီၤန့ၣ် ကလံၤအူထီၣ်ပတၢ်အီၤဒီး တဖျီက့ဘၣ် ပှၤဃ့ ပှၤဟဲတဲပၠးပှၤအဂီၢ်ဒီး ပတ အဝဲကနၣ်ဃုာ်ပှၤတၢ်စံးတၢ်ကတိၤဘၣ်န့ၣ်ဒီး ယအဲၣ်ဒိးတဲလၢပလီၤတဲာ်လၢကွၢ်လၢ်ပူၤဒီး ပတုၤဆူတၢ်ဟးဂူာ်ဟးဂီၤအပူၤသ့လီၤ. အခိၣ်ဃိန့ၣ် ယအဲၣ်ဒိးတဲက့ၤလၢဒ်န့ၣ်အသိးလီၤ. ပှၤတဂၤအံၤ ခီဖျိလၢအဝဲတပာ်ဝဲ ကစၢ်ယွၤကလုၢ်ကထါ လၢ အဝဲတပာ်ဝဲကစၢ်ယွၤလၢအမဲာ်ညါထီဘိဘၣ်, တပာ်ဝဲကစၢ်ယွၤကလုၢ်ကထါလၢ အဝဲ အမဲာ်ညါထီဘိဘၣ်အခိၣ်ဃိန့ၣ် ဖဲအဝဲဘၣ်သဂၢၢ်ဒီး မူခိၣ်စူၤကလံၤဒိၣ်အဆၢကတီၢ်န့ၣ် အဝဲလီၤတဲာ်ဝဲဒၣ်လၢ အဝဲဒၣ် ဘူးကလီၤတဲာ်လၢကွၢ်လၢ်ပူၤအဂီၢ်နီၤ. အဃိန့ၣ် ပဘၣ်ပလီၢ်သူၣ်ပလီၢ်သး ဒီပုၢ်ဝဲၢ်သ့ၣ် အိၣ်လၢပတၢ်အိၣ်မူအပူၤ, ဒီးဖဲဖဲန့ၣ်န့ၣ်နီၤ ယအဲၣ်ဒိးတဲက့ၤ ပူဖိအိၣ်တယုၢ်ဒံးနီၤ, အဝဲပှၤသထ့အိၣ်ဝဲဒၣ်တဂၤနီၤ. သထ့အိၣ်ဝဲဒၣ်တဂၤန့ၣ် အိၣ်ဝဲဒၣ်ဒီးအဖိခွါခံဂၤနီၤ. ပှၢ်သထ့တဂၤန့ၣ်ဒုး ကဲဒိၣ်ကဲပှၢ်က့ၤမး ဖဲတၢ်လီၢ်တတီၤန့ၣ်ဒုး အဝဲန့ၣ်မ့ၢ်ပှၤလၢအတၢ်အိၣ်ကတၢၢ် မ့ၢ်ပှၤလၢအတၢ်ယၢၤကတၢၢ်လီၤ. ပှၤထူးပှၤတီၤန့ၢ်အီၤဒုးတအိၣ်လၢၤဘၣ်တၢ်လီၢ်တတီၤန့ၣ် အဝဲအိၣ်ဒီးအဖိခွါခံဂၤနီၤ. ပှၤအိၣ်ဒီးအဖိခွါခံဂၤန့ၣ် ပှၤမ့မ့ၢ်လၢအဖိခွါအဝဲၢ်ကိတဂၤန့ၣ်ဒုး တသီၣ်တသဲ အဖိခွါအဝဲၢ်ကိဂၤန့ၣ်ဒုး ဖံးတၢ်မၤတၢ်ဆူၣ်ယဲနီၤ. ဒ်သိးအဝဲကွၢ်ဝဲဒၣ်အပၢ်ဖံးအပၢ်မၤန့ၣ် မုၢ်ကအိၣ်ဝဲတနံၤဒုး အပၢ်မ့ၢ်တအိၣ်လၢၤဘၣ်ဒုး သ့ၣ်ညါလီၤဝဲလၢအဝဲကဘၣ်အိၣ်တ့ၢ်က့ၤလီၤနီၤ. အဝဲကဘၣ်အိၣ်တ့ၢ်က့ၤလီၤဒုး အဝဲအါကိးအပၢ်ထီဘိတသ့ဘၣ် ကစၢ်ဒုးဘၣ်ကၠီၤလိသးလၢအဝဲဂုာ်ကျဲးစၢးလီၤ မၤဝဲလီၤ. ဒ်တၢ်သ့တၢ်ဘၣ်အိၣ်ဒီးအသိးန့ၣ် ကစၢ်ဂုာ်ကျဲးစၢးဝဲနီၤ. မၤဝဲဒီး အဝဲ အတၢ်န့ၣ် အဝဲမၤဝဲဒီးတၢ်လဲၤထီၣ်လဲၤထီကဲနီၤ. ဘၣ်ဆၣ်သနာ်က့ဒီး တုၤလၢအပၢ်န့ၣ်တနံၤန့ၣ် ပှၢ်ထီၣ်လံနီၤ. မ့မ့ၢ်လၢအပုၢ်သဒါတဂၤဃီဒီး ပှၤကညီကၢၣ်သံကျူသံနီၤ, အိၣ်လၢဟးအူဘျဲတူယူၤမူပျၢ်လီၤနီၤ, အိၣ်ဒီးဟဲက့ၤဃ့တၢ်လီၤနီၤ. တၢ်သူၣ်ဖးသးတဆးအိၣ်မၤတၢ်တမုာ်နီတမံၤဘၣ်နီၤ, သ့ၣ်ညါဝဲလၢအပၢ်န့ၣ် အတၢ်အိၣ်လံၤခိၣ်ဃိန့ၣ် ဟးဟးဟဲက့ၤအီၣ် ဟဲက့ၤကွဲဒီးတမုၢ်ဒီးသကိးဟဲက့ၤအီၣ်နီၤ. ပှၤဖဲဖဲန့ၣ်န့ၣ်ဒုး အဝဲကွၢ်တၢ်တုၤလၢအနီၢ်ဖိဒိၣ်ထီၣ်, အဝဲဘၣ်ဒုဘၣ်ဒ့ထီၣ်ဆၢကတီၢ်ဘၣ်လီၤန့ၣ် အပၢ်လၢသးပှၢ်ထီၣ်က့ၤလံ. အပၢ်န့ၣ်သးပှၢ်ထီၣ်ဘျီဒုး ဟူတကဲဂ့ၤတကဲလၢၤဘၣ်ဒုး အဖိဒါန့ၣ်သ့ၣ်ညါဝဲလံနီၤ, ယပၢ်မ့ၢ်သံခဲကီးဒုး ပတန့ၢ်ဘၣ်တၢ်လၢၤဘၣ်နီၤ. တချုးလၢအပၢ်သံဘၣ်ဆၢကတီၢ်န့ၣ် အဝဲဟဲက့ၤလၢအပၢ်အိၣ်န့ၣ် အဝဲတဲဝဲဒၣ်, ပၢ်, နၤဒုး ခဲခဲဒုး ကွၢ်နၤဒုး တညၣ်မုၢ်တဒိၣ်လၢၤဘၣ် တဲဝဲဒၣ်. နပှၢ်ထီၣ်လံနီၤ, မ့ၢ်ဝံၤဘျီဒီး နဟူတကဲဂ့ၤတကဲလၢၤနီၤ. ခဲအံၤနီၤဟ့ၣ်လီၤဝဲပစုလီၢ်ခီၣ်ခိၣ် နတၢ်လၢအမွေၣ်လၢပကဘၣ်န့ၢ်ဘၣ်န့ၣ် နီၤလီၤဟ့ၣ်လီၤပှၤ တဲဝဲဒၣ်. ဒီးအပၢ်န့ၣ်ကွၢ်လီၤဝဲဒၣ်အဖိဒါအမဲာ်သၣ်ဒုး, အမဲာ်ထံလီၤ, အမဲာ်ထံလီၤ, ကွၢ်ဝဲဒၣ်ဖိတဂၤအံၤ တၢ်သူၣ်ဖးတၢ်သးဆးတအိၣ်မးလဲၣ်လၢသးပူၤန့ၣ်နီၤ, ပသးပှၢ်ထီၣ်ဒ်လီၤဒီး ဒီးမ့ၢ်ပကသံက့ၤဒီး အဝဲဆၢသံဆၢပှၢ်န့ၣ် ယဃ့ညါစုလီၢ်ခီၣ်ခိၣ်ခါန့ၣ်နီၤ, ပှၤခိၣ်တိဒုးအပၢ်တဟ့ၣ်တဘၣ်အဖိ အပၢ်တဲအီၤ ဖိဒါ အိၣ်ခိးဆိဖးစၢၤ, ဖိဒါ, ပပၢ်ကဒွးလီၤပနီၤ, အိၣ်ခိးကဲဘၣ်တဲဝဲဒၣ်, အပၢ်တဲအိၣ်ခိးဆိဖးစၢၤ ဖိဒါ ခဲကိးန့ၣ် ပပၢ်က့ၤဟ့ၣ်လီၤသုလီၤတဲဝဲဒၣ်, ဖဲန့ၣ်ဘျီဒုး ဒ်အပၢ်တဲန့ၣ် ဝဲအိၣ်ခိး, ယမုၢ်ဆ့ၣ်အီၤဟဲက့ၤကၢ်လီၤ အပၢ်တဲအီၤန့ၣ် ယမုၢ်ဆ့ၣ်အီၤဟဲက့ၤကၢ်, ပှၢ်တၢ်န့ၣ်အဘျီအဘျီလီၤ ပှၢ်အပၢ်န့ၣ်ကနၣ်တကဲလၢၤဘၣ်နီၤ, အပၢ်ကနၣ်တကဲလၢၤဘၣ်ဘျီ, အပၢ်န့ၣ်ကွၢ်လီၤဝဲဒၣ်ဒုး အဖိဝဲၢ်ကိးန့ၣ်ကဘၣ်န့ၢ်ဝဲပှဲၤပှဲၤအံၤ, အဖိသဒါန့ၣ်ကဘၣ်န့ၢ်ဝဲပှဲၤပှဲၤအံၤ, ဖဲန့ၣ်လီၤဒုး အပၢ်နီၤဖးလီၤဝဲလီၤဒုး, ကဲ, မ့ၢ်အလၢအကၠီတဂၤဒီးအပၢ်တဲနီတမံၤဘၣ် တၢ်ကွၢ်ဒၣ်အကၠီအနၢ်လိၤလီၤ ဘၣ်တဲအလီၢ်တအိၣ်လၢၤဘၣ်, မ့ၢ်လၢအပုၢ်သဒါတဂၤဒုး အဃ့တၢ်ဆူၣ်ယၤန့ၣ်ဒုး အပၢ်တဲအီၤကဲဖိဒါ, တၢ်လၢနဃ့ဒုးပၢ်ကဟ့ၣ်နၤလီၤနီၤ, အဝဲဒုးတၢ်လၢအအိၣ်ဒီးပၢ်ဒုးပၢ်ကဟ့ၣ်နၤလီၤနီၤ, ပှၢ်န့ၣ်န့ၣ် အပၢ်ဟ့ၣ်လီၤဝဲထံဃီန့ၣ်ဒုး စ့ဒုးဒီဒီထၢၣ်ယဲန့ၣ် အပၢ်ဟ့ၣ်လီၤ စ့ဒီထၢၣ်ထူဒီဘိယဲန့ၣ် ထူဒီကိၣ်လိၣ်အပၢ်ဟ့ၣ်လီၤန့ၣ် ဒီးကျီၢ်ဒီးပနၢ်ဖဲန့ၣ် အပၢ်ဟ့ၣ်လီၤဒီးစ့လီၢ်ပှဲၤလီၢ်ဒီးနီၤ ပှၢ်အပၢ်ဟ့ၣ်လီၤလီၤဒုး ပှ့ၢ် အဝဲန့ၢ်ထီၣ်ဝဲဒၣ် အပၢ်စ့တဘိဒီးထူတဘိလီၤဒုး ပှၢ်ကွၢ်ဝဲဒၣ်ဝဲဒုး သးတဘၣ်မၤနီတမံၤ သးတဘၣ်ဃူတဘၣ်ဃးဒီးပှၤခူပှၤကညီနီတဂၤလၢၤဘၣ်ဝဲဒုး, သးအိၣ်လၢသးကစၢ်ကျိာ် သးအီၣ်လၢသးကစၢ်ကျိာ် သးမၤလၢသးကစၢ်ကျိာ်နီၤ, ဖဲန့ၣ်ဝဲမၤတမုာ်နီတမံၤဘၣ် ဝဲတကၠီၤလိာ်သးတၢ်ဖံးတၢ်မၤနီတမံၤ ဝဲမၤတဘၣ်နီတမံၤဘၣ်နီၤ, ဝဲကမၤအါထီၣ်တၢ်ဟီဒုး ဝဲမၤအါထီၣ်ထီၣ်တသ့ဘၣ်နီၤ, ဖဲန့ၣ်ဘျီဒုး အပၢ်နီၤဟ့ၣ်လီၤဝံၤဘျီဒုး အဝဲ န့ၢ်လီၤဒုးဝဲဒ့, ပှၢ်ဝဲဒ့လီၤန့ၣ် အဝဲဟးအီၣ်မုၢ်အီၣ်ပျီၣ်ဒီးတမုၢ်တကိးနၤ ပှၤတဲဝဲဒၣ်ဒုး ဝံၤနၤတညါနၤလီၤ, ပှၤတဲနစ့မ့ၢ်အိၣ်န့ၣ် နသကိးအိၣ်လီၤနီၤ, ပှၢ်ဖဲန့ၣ်ဒီးအသမုၢ်သကိးဟဲလၢအအိၣ်အါမးနီၤ, ပှၤသ့ၣ်ညါပှၤပာ်ပုၢ်ပာ်ဝဲၢ်အီၤ ပာ်မုၢ်ပာ်သကိးအီၤ ပာ်ဖိပာ်လံၤအီၤ ပာ်မုၢ်ဂၤဖါတံၢ်ပာ်ဆွေပာ်မျိုးအီၤနီၤ, ပှၢ်ဖဲန့ၣ်အါမးနီၤ, ပှၢ်ဖဲန့ၣ်ဝဲ ပှၢ်ဝဲ ပှၤဆီကလဲၤအီၤယါနီၤဒီး ပှၤတဲ ပှၢ်ဝဲဆိကမိၣ်ဝဲဒုး ပှၤအဲၣ်အီၤ ပှၤမုာ်ဒီးအီၤလဲၤသံနီၤ, ပှၢ်ဝဲတၢ် နတမၤအါတၢ်ဘၣ်ဒီး နပာ်ယါန့ၣ်ဒုး အဝဲလၢာ်သ့လီၤ အဝဲလီၤစးသ့လီၤနီၤ, ကန့ၣ်ဘျီဒုး အဝဲဒုး အီၣ်ကိးနံၤဒဲးလီၤ ပှၢ်ဘိၣ်သးအီၣ်အီၣ် ဘိၣ်သးပှ့ၤပှ့ၤ ပှၢ်ဘိၣ်သးလဲၤလဲၤနီၤ ပှၢ်ယံာ်ယံာ်ဒ်တနံၤနံၤနံၤ ဝဲမၤဝဲန့ၣ် အစ့န့ၣ်လီၤစးတကဲကဲ တသီသီဒီးလီၤစးကဲကဲကဲ တနံၤနံၤလီၤစးကဲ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 နီၤ, ပှၢ်အနံၤယံာ်အလါအါထီၣ်လီၤဒီး ပှၢ်အစ့ဒုး လၢာ်လီၤစ့နီၤ ပှၢ် အစ့လၢာ်လီၤဒုး တၢ်တအိၣ်လၢၤဘၣ် ပှၢ်တၢ်တအိၣ်လၢၤဘၣ်လီၤဒုး ပှၢ်အအိၣ်ဒီးအစ့လီၤ အဟီၣ်ခိၣ်လီၤမဲာ်လီၤ ပှၢ်ဝဲ သးကပီၢ်လီၤဒ် တၢ်တခါအံၤပှၢ် အဝဲဟးလီၤကစၢ်သဲးဖဲန့ၣ် ဝဲပီၢ်လီၤတၢ်ဝဲအံၤလီၤ အဝဲသူဝဲလၢာ်ကၠီဖျီ အတၢ်တအိၣ်နီတမံၤမံၤလၢၤလီၤ အမုၢ်သကိးသ့ၣ်စ့ၢ်ကီးတအိၣ်လၢၤက့ဘၣ်ဖဲန့ၣ် ပှၤအါကိးဘၣ်အီၤတသ့လၢၤဘၣ်ဘျီ ပှၤ ဘျီခီဝဲလဲၤလၢအမုၢ်သကိးအိၣ်လဲၤ လဲၤဃ့တၢ်မၤယၤ မုၢ်သကိးတဲ နဟဲဃ့လၢယအိၣ်မၤမနုၤလဲၣ် တမ့ၢ်ဖိကျိးဖိကျးဒီး ဖိတမၤဟံၣ်တမၤဃီ ပှၤတဲဆါဘၣ်အီၤ ပှၤကစၢ်န့ၣ်သူၣ်ဘၣ်ဒိသးဘၣ်ဒိယံၤနီၤဖဲန့ၣ် အကစၢ်သူၣ်ဘၣ်ဒိသးဘၣ်ဒိမၤတဘၣ်လၢၤဖဲန့ၣ် ပှၢ်ဝဲန့ၣ် အဝဲလဲၤဃ့တကွံာ်ကညးဝဲဒၣ်အသမုၢ်သကိး လီၤဝဲဟး ဟး ဟး ဟးလီၤဒီးဝဲ ဃုတၢ်မၤနီၤ ပှၢ်ဝဲဃုတၢ်မၤဒီး ပှၤတဟ့ၣ်အီၤတၢ်မၤနီတဂၤဘၣ် တၢ်ပှၤကွၢ်ဝဲမၤတၢ်တသ့နီတမံၤ ပှၢ်တနံၤန့ၣ်န့ၣ် ပှၤကွၢ်ဒုးပှၤတဂၤဒုးမၤတၢ်တသ့နီတမံၤဘၣ်ဒီး ဘၣ်သ့ၣ်သ့ၣ်တဘုၣ်လီၤထီၣ်ဆၣ်ဒုးကသ့နီၤဖဲန့ၣ် အဝဲ လၢထီၣ်ကစၢ်အိၣ်တဂၤ ထီၣ်ကစၢ်အိၣ်တဂၤန့ၣ် လိၣ်ဘၣ်ဝဲဒၣ်ပှၤ ကွၢ်န့ၣ်အထီၣ်ဘုၣ်နီၤန့ၣ် အထီၣ်ဆၣ်နၤဧၢနီၤ ဖဲန့ၣ်ဝဲလဲၤဃ့မၤဝဲတၢ်ဒုး အိၣ်လဲၤဃ့မၤတၢ်ဘီ, အဝဲပှၤဒုးမၤဝဲအီၤန့ၣ် ပှၤဒုးမၤအီၤလီၤ ပှၤဒုးမၤအီၤလီၤ ပှၤဒုးမၤအီၤဒီး တနံၤဂီၢ်ပှၤဟ့ၣ်အီၤတဟုးဂီၢ်ယၤန့ၣ်, မၤတနံၤဂီၢ်ဟ့ၣ်အီၤတဟုးဂီၢ်ဘျဲဘျဲလီၤ ဘျီဒီးက့ၤမံယၤန့ၣ်, ပှၤယံာ်အီၤယံာ်အီၤဘျီဒီး ပှၤအိၣ်ယၤန့ၣ်ဒီး ပှၤဝဲပိာ်သးအီၣ်တၢ်လၢအဝံၣ်အဘဲယၤန့ၣ် ပှၤ, ပှၤတဲဝဲတၢ်လၢပှၤကညီအံၤ နမ့ၢ်လီၤဘဲပှၤတၢ်န့ၣ် နအီၣ်တၢ်ဝံၣ်ခဲလၢာ်လီၤနီၤ, တၢ်ဒိးသံသိမးနဟးအီၣ်ဝံၣ်ဒံးနီၤ, အဃိဃိန့ၣ်ဘျီဒီး ပှၤဝဲကွၢ်လီၤဝဲဒၣ် ဝဲဘၣ်ဘုၣ်လီၤန့ၣ် ပှၤထီၣ်ဆါန့ၣ် ပှၤကွၢ်ဝဲဒၣ် ပှၤထီၣ်အီၣ်ဝဲဒၣ် ပထီၣ်သၣ်အပဲသ့ၣ်ဧါ မတၤသ့ၣ်န့ၣ်, ပှၤတၢ်အီၣ်လီၤအီၣ်အီၤနၤဧၢ, အဝဲလဲၤတဲဝဲလၢထီၣ်ကစၢ်န့ၣ် ပှၤတဲဝဲဒၣ် ဒုးအီၣ်နထီၣ်တၢ်အီၣ်လၢအဝံၣ်ညါဒီးတဲဝဲ, အဝဲ ယအီၣ်တန့ၢ်လီၤတဲဝဲဒၣ်, အါ ထီၣ်ကစၢ်တဲဝဲ နအီၣ်န့ၢ်ဝဲလဲၣ် တဲဝဲဒၣ် တၢ်န့ၣ်ထီၣ်တၢ်အီၣ်ဒီးတဲဝဲဒၣ် နမ့ၢ်အီၣ်လီၤတဂ့ၤဘၣ်, အီၣ်န့ၢ်ဘၣ်, ပှၤဝဲ ပှၤတဒုးအီၣ်ဘၣ်ဘျီ ပှၤဝဲတအီၣ်က့ၤဘၣ် ဘျီ ပှၤဝဲဟုဖၢဒုးလီၤဘဲနီၤ, အဝဲအဲၣ်ဒိးအီၣ်တၢ်အီၣ်လၢအဝံၣ်အဆၢက့ၤဖဲန့ၣ် အဝဲအီၣ်တၢ်အီၣ်ယိယိဖိ ပှၤဒုးအီၣ်ယိယိဖိ မၤလၢတၢ်ဘျဲထီၣ်ဘၣ်အီၤက့ၤနီၤ, ဖဲန့ၣ်ဘျီဒုး ပှၤဃ့အီၣ်ပှၤထီၣ်တၢ်အီၣ်ဒီးပှၤတဒုးအီၣ်ဘၣ်ဘျီ ပှၤအံၤလီၤ အဝဲတူၢ်တပ့ၢ်လီၤလီၤ အဝဲတဲသးကဟးလီၤတၢ်မၤလီၤတဲဝဲဒၣ်, ပှၤတဲဟးထီၣ်ဟးထီၣ် တလီၤကီနၤဘၣ် တဲဝဲဒၣ်, နအိၣ်ဖဲမ့ၢ်ကျိးပျုၤတန့ၢ်တညါဘၣ် ပှၤတခဲအီၤလီၤ ဖဲန့ၣ်ဘျီဒုး ပှၤအတၢ်ကူတၢ်ကၤဒီးလီၢ်လံၤဖီၣ်ဃာ်တအီၣ်လၢထံအီၣ်လၢနိယံာ်လၢၤဘၣ်ဘျီဒုး ဝဲလၢအအၢထီၣ်က့ၤ ဃိၣ်လီၤဃဲလီၤလၢညါခါဒုး ဒိၣ်တၢ်ပိာ်ခွါဒုး ဒဲးဒုၣ်ဒဲးဒ့ညါဝါကျိဝဲနီၤ, ဝဲဖဲန့ၣ်တၢ်အဝဲ တၢ်တအိၣ်တယၢၤအီၤယါန့ၣ် နံၣ်ယံာ်လီၤအါလၢအါထီၣ်ဘျီဒုး ဝဲလၢအအၢထီၣ်က့ၤနီၤ ဝဲယံာ်လီၤဒုး ဝဲလီၤဃိၣ်လီၤဃဲလီၤဒုး ဝဲအိၣ်အသဘီန့ၣ် ဟဲပိာ်ယၤတဲဘၣ်ဘၣ်, ပှၤတဲဝဲဒၣ်ယၤဒုး စံၣ်တပျ့ၤလၢၤဘၣ်ဘၣ်, ယသ့ၣ်နီၣ်ထီၣ်ဘၣ်က့ၤလၢယပၢ်ဒုးအိၣ်ဒီးအပျဲၢ်ဒီဒူၣ်ညါနီၤ, အပျဲၢ်အဘီၣ်အခ့အပှၤသ့ၣ်တကၠူၣ်န့ၣ်ဒုး အိၣ်မူလၢတၢ်ယိယိတီတီ အိၣ်မူလၢဒိကနၣ်ယပၢ်ကလုၢ်ကထါဒုး အီၣ်ဘၣ်အီဘၣ်မး မၤအီၣ်မၤအီဒီးဟံၣ်ဖိဃီဖိ ဒီးလုၢ်အီၣ်ဟံၣ်ဖိဃီဖိန့ၣ်လီၤမး, ယဆိကမိၣ်ဒုး ယမ့ၢ်ပီၢ်ယၢ်လီၤက့ၤယသး မ့ၢ်ဆီတလဲက့ၤယတၢ်အိၣ်မူက့ၤဃီဆူယပၢ်အအိၣ်ဒုး အဝဲက့ၤဆီၣ်လီၤသးကဲသိး အဝဲယပၢ်အပျဲၢ်တဂၤဒုး ယပၢ်ဒုးကတူၢ်လိာ်ယၤတၢ်ဃီနီၤ, ဖဲန့ၣ်ဘျီဒုး အဝဲသ့ၣ်နီၣ်လီၤဒုး အဝဲက့ၤလံနီၤ ဖဲန့ၣ် ပှၤအတၢ်ကူတၢ်ကၤဒုး ညၣ်သံယၣ်ဖျ့ၣ်ခိၣ်သၣ်ဃံဒုး ဖဲရူဖဲရ့နီၤ ဖဲန့ၣ် အဝဲဟးက့ၤလၢ ဖဲန့ၣ် အဝဲဟးက့ၤဟးက့ၤလီၤန့ၣ် အဝဲလၢအယံၤန့ၣ် အဝဲထံၣ်ကၠိအပၢ်န့ၣ်နီၤ အဝဲကိးဝ့ပၢ် ဝ့ပၢ် ပှၤအပၢ်ထံၣ်ကၠိအီၤဘျီဒုး အပၢ်ကိးဝ့ဖိဒါဟဲက့ၤသု တဲဝဲဒၣ်, ပှၤဝဲဟဲက့ၤဝဲန့ၣ် ဟဲက့ၤတူတူတူ ဟဲက့ၤတုၤလၢအပၢ်ခီၣ်ထံးလီၤ မဲာ်ထံမဲာ်နိလီၤနီၤ, ပှၤစုမ့ၢ်ကဆိးခီၣ်မ့ၢ်ကဆိးတအိၣ်ညါသူပံနီၤ အပၢ်ကွၢ်နီၣ်ဘူၣ်တဘၣ်လၢၤ အဝဲ ဘျီန့ၣ်ဒုး ပှၤအဝဲတဲဘၣ်အပၢ်န့ၣ် ပၢ်ဧၢ တဲ ယဃ့ဝံသးစူၤနၤ တဲဝဲဒၣ် ယမ့ၢ်ဖိတဂၤလၢလူၤအသးဒီးမၤတၢ်လီၤ, တၢ်လၢအအိၣ်ဒီးယၤန့ၣ် ဟ့ၣ်လီၤယၤသ့ၣ်တကျးဒုးလၢာ်လံ, တၢ်အိၣ်ဒီးယၤအိၣ်နီတမံၤမံၤလၢၤဘၣ်, ဘၣ်ဆၣ်နာ်က့ဒီးအိၣ်က့ၤယသးသမူတဖျၢၣ်လီၤ တဲဝဲဒၣ်, တၢ်တထုးယသးသမူဒံးဘၣ် ယဘၣ်မူဒီးဆၢကတီၢ်ဝဲဒုး ကဲသိးယကမူဒီး ယကမူဘၣ်က့ၤအဂီၢ်န့ၣ် ဝံသးစူၤပၢ်ဧၢ တဲဝဲဒၣ်, ဒုးပျဲမၤယၤနတၢ်မၤကဲသိးနပျဲၢ်တဂၤမး တဲဝဲဒၣ်, နမ့ၢ်ဟ့ၣ်က့ၤယၤနဘူးယဘူးယလဲဒ်နဟ့ၣ်နပျဲၢ်အသိးန့ၣ် ယသးမံဒံး တဲဝဲဒၣ်, အဂုၤအဂၤဒုးအတလိၣ်လၢၤဘၣ်, အါ အပၢ်တဲလိၣ်ဝဲလၢအပဖိဒါဒီးလီၤမၢ်ဒီးဟဲက့ၤကဒါဒီး ပဘၣ်မၤယၤန့ၣ်န့ၢ်ဝဲလၢ ပှၢ်န့ၣ် အပၢ်န့ၣ်ကိးန့ၢ်ဝဲဒၣ်အပျဲၢ်န့ၣ်, တဲဝဲဒၣ် လဲၤမၤန့ၣ် အဝဲလဲၤဖီၣ်န့ၢ်ကျီၢ်ဘီဘီလၢဖီၣ်န့ၢ်ဝဲဒၣ် တၢ်ဖိတၢ်လံၤမဲာ်တလဲၤသ့ၣ်ထိၣ်သ့ၣ်ဆီသ့ၣ်တီၢ်သံလီၤထံၣ် တဲဝဲဒၣ်, ဖဲန့ၣ်အဖိ အဝဲခ့အပှၤလဲၤဖီၣ်န့ၢ်လီၤဒီး တီၢ်သံလီၤမၤသံလီၤဖီအီၣ်ဝဲဒီး မ့ၢ်ဝံၤဘျီဒီး လဲၤကိးယဖိခွါတဂၤအံၤလၢ တၢ်လုၢ်ထံလီၢ်န့ၣ် ဒုးလုၢ် အဝဲမၢလဲၤလုၢ်ထံဒံး တဲဝဲ, လဲၤလုၢ်ထံမၢမၤကဆှဲကဆှီသး မ့ၢ်ဝံၤဘျီဒီးကူဒီးကၤထီၣ်တၢ်ကူတၢ်ကၤလၢအဂ့ၤန့ၣ်, မ့ၢ်ဝံၤဘျီဒီးဒုးဒီးခီၣ်ခီၣ်ဖံးလၢအဂ့ၤ တဲဝံၤခိၣ်သၣ်ဃံဆူၣ်သဲး ကနးနး ဖဲလီၤပှၤအဝဲမၢလီၤဝဲအခ့ပှၤမၢမၤဃံမၤလၤလၢအဖိခွါအဖိဒါကနးနးလီၤ, ပှၤအဖိဒါန့ၣ်မၤဃံမၤလၤအသးမူမူနီၢ်နီၢ်ကနးနးလီၤဒီး ပှၤဖဲလီၤပှၤမၤဘူၣ်မၤပှဲၤန့ၣ် အဖိဒါနၤဧၢ, အဝဲသးခုလၢဝဲထံၣ်ဘၣ်က့ၤအဖိဒါလီၤ မ့မ့ၢ်အဝဲၢ်တဂၤဒုးတနံၤန့ၣ် လဲၤတၢ်ဖံးတၢ်မၤဟဲက့ၤလီၤဒီး ပှၤကနၣ်ကၠိဝဲလၢအပၢ်အိၣ်တၢ်လီၢ်န့ၣ်ဒီး တၢ်သီၣ်ညါကဲသိးပှၤမၤဘူၣ်မၤပှဲၤကဲသိးပှၤအီၣ်မိၢ်ကံၢ်ကၠၢတခါ, တၢ်အံၤမ့ၢ်မတၤလဲၣ်နီၤ, ဖဲန့ၣ်ဘျီဒီး ပှၤဝဲဟဲက့ၤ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 ဒၣ်ထံၣ်ဝဲ ဟဲက့ၤလီၤဒီး ဟဲက့ၤတချုးတုၤဒံးဘၣ် အဝဲထံၣ်ညီပှၤကညီတဂၤအံၤနီၤ, တဲဝဲဒၣ်လၢ ယပၢ်အိၣ်တၢ်လီၢ်န့ၣ် တၢ်သီၣ်ဒူဒၤဒူဒၤမ့ၢ်မတၤလဲၣ် တဲဝဲဒၣ်, ယပၢ်မၤမတၤလဲၣ်နီၤ တဲဝဲဒၣ် ယပၢ်မၤဘူၣ်ဃီတဲဝဲ, ပှၤတဲအီၤတမ့ၢ်ဘၣ် နပုၢ်သဒါလၢအလီၤမၢ်န့ၣ် ဟဲက့ၤပၢၢ်နပၢ်ထံၣ်အီၤ နပၢ်သူၣ်ခုသးခုခိၣ်ဃိန့ၣ် နပၢ်အဝဲစံးဘျုးစံးဖှိၣ်တၢ်မုာ်ဝံၤလီၤ နပၢ်န့ၣ် အအီၣ်မူးအဝဲမၤဘူးမၤပှဲၤမး. ပှၤဖဲန့ၣ် အကၠီဒုးကိၢ်လိာ်ထီၣ်အပၢ်လံနီၤ, ပှၤကိၢ်လိာ်ထီၣ်အပၢ်လီၤဒီး တက့ၤတဘျီဃီလၢအပၢ်အိၣ်ဘၣ်နီၤ, အိၣ်ဖဲန့ၣ် အိၣ်ခုၣ်လိာ်သးကၠိ ဖဲန့ၣ်လီၤဒီး လၢအပၢ်န့ၣ်မၤမိၢ်မၤပှဲၤဝံၤ သ့ထီၣ်က့ၤအတၢ်ကကနၤနၤခဲလၢာ်ခဲဆ့လီၤန့ၣ် လၢမုၢ်ဆ့ၣ်အီၤတနံၤန့ၣ် အဝဲလဲၤလၢအပၢ်အိၣ်ဃဲနီၤ, အဝဲလဲၤတဲဝဲဒၣ်အပၢ်န့ၣ် တဲဝဲဒၣ်ပၢ် ယအဲၣ်ဒိးတဲနၤတၢ်တမံၤ တဲဝဲဒၣ်. ဒီးအပၢ်ဒုးတဲအီၤဒီး ဖိခွါဒီးတဲဒီးတဲယၤမ့ၢ်ယၤ, နအဲၣ်ဒိးတဲမတၤလဲၣ် တဲဝဲဒၣ်ပၢ် ယအဲၣ်ဒိးတဲနၤနီၤ, ယအိၣ်ဒီးနၤအနံၣ်ပှဲၤပှဲၤအံၤနီၤ ယဒိၣ်လၢနမဲာ်သၣ်ချံဝဲန့ၣ် ယတဟးဖးဒီးနၤဘၣ် တဲ, ယမ့ၢ်အိၣ်လီၤဆီဒီးယဟံၣ်ဖိဃီဖိ ယမ့ၢ်အိၣ်ဒီးဖိဒီးမါနာ်က့န့ၣ် ယမ့ၢ်မၤအီၣ်လၢကစၢ်ကျီကစၢ်ကျါနာ်က့န့ၣ် ယအိၣ်တယံၤနၤဘၣ် ယဒိးနူဒိးနၢ်ဒီး ယအဝဲယကနၣ်ကၠိနကစီၣ်မးမး, ယအဲၣ်နၤယတိစၢၤမၤစၢၤနၤဂ့ၤမးနီၤ, ယအိၣ်ဒီးနၤအနံၣ်ပှဲၤပှဲၤ ယဒိၣ်ထဲထဲန့ၣ် နကမၤမိၢ်မၤပှဲၤလၢယဂီၢ်တအိၣ်နီတဘျီဘၣ် တဲဝဲဒၣ်, ဒီးနဖိလၢအနၢ်က့ၣ်သံကျူသံ တဲဝဲအီၣ်လၢဂီၤစုလီၢ်ခီၣ်ခိၣ် ဟးမၤလၢာ်ဂီၤတၢ်လၢတၢ်ကလီကလီပူၤတဂၤအံၤ, အဝဲနထံၣ်အီၤဒီးန မၤညီဒီးမိၢ်ဒီးပှဲၤဒီးန့ၣ် ဆိကမိၣ်ဒ်လဲၣ်နီၤ အပၢ်န့ၣ်တဲဝဲတမ့ၢ်ဘၣ်နီၤ ဖိဒါဖိခွါတဲဝဲဒၣ်, တၢ်လၢပပုၢ်လၢအလီၤမၢ်န့ၣ် မ့ၢ်ဟဲက့ၤန့ၣ် ပဘၣ်သးခုတဲဝဲဒၣ်, ပဘၣ်မၤသူၣ်ခုသးခုအီၤ, ပဘၣ်တဲဟ့ၣ်ဂံၢ်ဟ့ၣ်ဘါက့ၤအီၤမး, ခဲန့ၣ်နပုၢ်န့ၣ် အတၢ်ပီၢ်ယၢ်အိၣ်လံ တဲဝဲ ခီဖျိလၢအဝဲမၤဝဲဒ်အံၤအခိၣ်ဃိန့ၣ် အဝဲတူၢ်ဘၣ်ဝဲဒ်အခိၣ်ဃိန့ၣ် အတၢ်ပီၢ်ယၢ်အိၣ်လံ, ဟဲက့ၤန့ၣ် ဟဲက့ၤဒ်ကုၢ်တဂၤအသိးလီၤ. အခိၣ်ဃိန့ၣ် တၢ်လၢအအိၣ်ဒီးပၢ်အိၣ်လီၤတဲာ်ဒ်တကျးအံၤန့ၣ် တဘၣ်ဃးနပုၢ်လၢၤဘၣ်, နပုၢ်န့ၣ်ပာ်ဟ့ၣ်လီၤမှံဝံၤလံ, အိၣ်တ့ၢ်က့ၤလၢပၢ်အိၣ်တကပၤအံၤန့ၣ် ပၢ်သးသမူမ့ၢ်တအိၣ်ဘၣ်လီၢ်ခံန့ၣ် တၢ်ခဲလၢာ်န့ၣ်ကကဲထီၣ်နတၢ်လီၤ တဲဝဲဒၣ်, တၢ်ခဲလၢာ်န့ၣ်ကဲထီၣ်နတၢ်လီၤ. အခိၣ်ဃိန့ၣ် သးခုအီၤလၢနပုၢ်န့ၣ်ဟဲက့ၤနီၤ, သုဒီပုၢ်ဝဲၢ်န့ၣ် အဲၣ်လိာ်ကွံလိာ်သုသးနီၤ တဲဝဲဒၣ် အပၢ်တဲအီၤ, ဒီးအပၢ်တဲစ့ၢ်ကီးလၢ ခီဖျိလၢသုဒီပုၢ်ဝဲၢ်အံၤ သုမ့ၢ်အဲၣ်လိာ်ကွံလိာ်သုသးန့ၣ် ပှၤကသ့ၣ်ညါလၢ သုမ့ၢ်ယဖိလီၤ. ဘၣ်မနုၤအဃိလဲၣ်န့ၣ် ယဲဒၣ်န့ၣ် ယအဲၣ်သု ဒီးယအဲၣ်စ့ၢ်ကီးယခ့ယပှၤလီၤ. အခိၣ်ဃိန့ၣ် ပူဖိန့ၣ်ကတၢၢ်ဝဲဖဲန့ၣ်နီၤ, ယအဲၣ်ဒိးတဲက့ၤန့ၣ် ပူဖိဝဲအံၤန့ၣ် တမ့ၢ်ပူဖိအဂၤဘၣ်, မ့ၢ်ဒၣ်ပူဖိလၢလံာ်စီဆှံပူၤလီၤ. အဃိန့ၣ် ပဝဲဒၣ်န့ၣ် ပကစၢ်ယ့ၣ်ၡူးခရံာ်, ပဝဲဒၣ်န့ၣ် ပကစၢ်ယွၤန့ၣ် အဲၣ်ပှၤဒိၣ်မးနီၤ, အဲၣ်ပှၤတုၤဒၣ်လဲာ်ဟ့ၣ်လီၤကွံာ်အဖိခွါအိၣ်ထဲတဂၤဃီ လၢအဝဲအအဲၣ်ဝဲဒိၣ်ကတၢၢ်တဂၤလီၤ. အဃိန့ၣ် ဟဲသံလၢသ့ၣ်ဖျၢၣ်ထူၣ်စုညါအလိၤ ဒ်သိးပကပူၤဖျဲးအီၤလၢပတၢ်ဒဲးဘးအပူၤန့ၣ်လီၤ. အခိၣ်ဃိန့ၣ် ပမ့ၢ်ပှၤဟီၣ်ခိၣ်ဖိ ပမၤကမၣ်တၢ် အခိၣ်ဃိန့ၣ်ဒီး ဒ်သိးပကပူၤဖျဲးအီၤလၢတၢ်ဒဲးဘးလီၤထူလီၤယိာ်တခါအံၤန့ၣ် အဝဲကစၢ်ယ့ၣ်ၡူးခရံာ်ကဘၣ်ဟဲလၢအနီၢ်ကစၢ်မး ကဘၣ်ဟဲပှ့ၤဝဲလၢအသွံၣ်မးဒီး ပပူၤဖျဲးထီၣ်လီၤ. အခိၣ်ဃိန့ၣ် ဒီပုၢ်ဒီဝဲၢ်သ့ၣ်ဧၢ အဝဲယပူဖိအံၤဒုး ကကတၢၢ်ဝဲဖဲအံၤ ဒီးယတၢ်တဲဖိကကတၢၢ်ဝဲဖဲအံၤလီၤ. အဃိန့ၣ် ယပာ်ကတီၢ်ဖဲအံၤလီၤ. ယတၢ်လဲၤတၢ်က့ၤအိၣ်ဒံး အဃိန့ၣ် တချုးတဒါအါယဲၢ်ဘၣ်. ဒ်လဲၣ်ဂ့ၤဒ်လီၢ်ဂီၤဂ့ၤ မ်ကစၢ်ဆိၣ်ဂ့ၤက့ၤ ဒီပုၢ်ဒီဝဲၢ်လၢဒိကနၣ်တၢ်ကိးဂၤဒဲး, မ်ကစၢ်ယွၤကအံးထွဲကွၢ်ထွဲ ပုၢ်ဖိဝဲၢ်ဖိလၢတဘျီဘျီဒီး subscribe စၢၤယၤသ့ၣ်တဖၣ်, မ်သုကမၤန့ၢ်အီၣ်ကဲပူၤဒုပူၤဒါလၢတၢ်အိၣ်မူတစိၤအံၤ, မ်ကစၢ်ယွၤဆိၣ်ဂ့ၤဆိၣ်ဝါထူထူတီၤတီၤကလီၤဘၣ်သုန့ၣ် မ့ၢ်ယတၢ်ဆၢဂ့ၤဆၢဝါလၢနၣ်ရံၣ်ဒီးဆၢကတီၢ်အံၤန့ၣ်လီၤ. တၢ်ဘျုး.